ဟီၣ်ခိၣ်ဒီဘ့ၣ် နၢ်ဟူ သးဝံၣ်တကိးဃူဃူကိးဂၤဒဲး လၢဟီၣ်ခိၣ်တြၢၤဒီဘ့ၣ်ညါအဂီၢ်, ယ့ၣ်ၡူးခရံာ်စီၤပၤဟဲလီၤ, မ်ပှၤကိးဂၤကသးဝံၣ်ထီၣ် က့ၤအိၣ်ဖျဲၣ်လၢပဂီၢ် အကူၣ်သရိာ်ဘၣ်တၢ်အဲၣ်ကစၢ် လၢပကဟဲလီၤဝဲဒၣ်, ဒ်သိးကဒုးနဲၣ်က့ၤပဝဲဒၣ် ယွၤအတၢ်ဟဲလီၤလးလီၤလိၤလီၤလး, ဟီၣ်ခိၣ်ချၢဒီဘ့ၣ်ညါအဂီၢ်, ယ့ၣ်ၡူးခရံာ်စီၤပၤဟဲလီၤ, မ်ပှၤကိးဂၤကသးဝံၣ်ထီၣ် က့ၤအိၣ်ဖျဲၣ်လၢပဂီၢ်. ပကူၣ်သကိးယ့ၣ်ၡူးပတၢ်, မ်ပှၤသးဝံၣ်ကိးဂၤ, တုၤဟီၣ်ခိၣ်ဒီဘ့ၣ်နၢ်ဟူ, သးဝံၣ်သကိးဃူဃူကိးဂၤ လၢဟီၣ်ခိၣ်ချၢဒီဘ့ၣ်ညါအဂီၢ်, ယ့ၣ်ၡူးခရံာ်စီၤပၤဟဲလီၤ, မ်ပှၤကိးဂၤကသးဝံၣ်ထီၣ် က့ၤအိၣ်ဖျဲၣ်လၢပဂီၢ်. တၢ်ဘျုးလီၤ. ခရံာ်ဖိဘၣ်, သးဝံၣ်ဒၣ်ဘၣ်ခဲအံၤန့ၣ် တၢ်ဘျုးဖးဒိၣ်ကံလီၤ. အဝဲန့ၣ် ယမ့ၢ်မၤဘူၣ်မၤဘါလၢခံန့ၣ် ယကဖဲးဒံးခွါယၢ်တဘှံးနီၤ. အဝဲန့ၣ် ဘၣ်မနုၤဒ်လဲၣ်န့ၣ် တမ့ၢ်ပှၤလၢ အခရံာ်ဖိလံာ်ပျဲၢ်ဘီၣ်ဘၣ်န့ၣ် အသးအိၣ်ဝဲဘူၣ် သးအိၣ်ဝဲဘါနီၤ. ပစံးဘျုးက့ၤ ပဖိပလံၤလၢမ့ၢ်ခွံလၢသၢဖိနီၤ, ပဖိပလံၤလၢခွံလၢသၢသ့ၣ်တဖၣ် မုၢ်တဟါညါဒီး ပကိးထီၣ်လၢတၢ်ဖီခိၣ်ဒီး အဝဲသးဝံၣ်န့ၢ်ပှၤ ခရံာ်အိၣ်ဖျဲၣ်တၢ်သးဝံၣ်နီၤ, တၢ်သးဝံၣ်ဝဲအံၤန့ၣ် လၢပနီၢ်ဆံးခါလံနီၤ. အဝဲ လၢဖုသ့ၣ်နီၣ်ထီၣ်က့ၤပှၤလၢမုၢ်တဟါညါအံၤ လၢပဖိပလံၤလၢခွံလၢသၢသ့ၣ်တဖၣ်သးဝံၣ်န့ၢ်ပှၤနီၤ. အဝဲအံၤန့ၣ် ပဆၢဂ့ၤဆၢဝါက့ၤသုဒိၣ်မးလီၤနီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢဒိၣ်ဝဲအါဝဲအံၤန့ၣ် ကလီၤဘၣ်က့ၤ ပဖိပလံၤလၢခွံလၢသၢသ့ၣ်တဖၣ်အလိၤလၢလၢပှဲၤပှဲၤန့ၣ်တက့ၢ်နီၤ.